ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တနံၤညါတခါကဒီးလၢကိၢ်ကိၢ်လၢၤလၢၤထီၣ်, ပကတဲမး ကိၢ်ထီၣ်လံ. တၢ်ကစီၣ်တခါအံၤဟံးန့ၢ်ဝဲဖဲ တၢ်ကစီၣ် News One, News One အတၢ်ပာ်လီၤဝဲ အနီၢ်ကီၢ်ဒုးလၢကီၢ်ကၠီၣ်တဲၣ်ပူၤ တၢ်ကစီၣ်သန့ဖးဒိၣ်သ့ၣ်တဖၣ်ခဲလၢာ်ခဲဆ့န့ၣ် ပာ်ဖျါထီၣ်ဝဲဒၣ် တလံၤတနံၤညါ တၢ်ဟူးတၢ်ဂဲၤဝဲအံၤ တၢ်စၢၤကနၣ်တၢ်ဆၢကတီၢ်မ့ၢ်တအါဘၣ်ဒီး ယကပဲာ်ထံနီၤဖးက့ၤလၢတၢ်လီၢ်ခံတစဲးနီၤ, မ့ၢ်အါဒီးယကတဲဒ်သိးတၢ်ကစီၣ်စံးဝဲအသိး, ဒီးအခိၣ်တီန့ၣ်အဲၣ်ဒိးတဲမးကအံၤ ယိၤကီၢ်ဆၢ ဒီး Cambodia ကီၢ်ဆၢကိၢ်လူးထီၣ်လံ. ယိၤကီၢ်ဆၢဒီး Cambodia ကီၢ်ဆၢကိၢ်လူးထီၣ်လံ. ခီၣ်ထံးယိၤကီၢ်ဆၢ ကီၢ်ပယီၤကီၢ်ဆၢမ့ၢ်ယၤလၢပနၢ်ဟူလၢဝၤအဂ့ၢ်အကျိၤ ဘၣ်ဆၣ်တၢ်တနံၤညါ ဘၣ်မတၤဒုလၢ မၤအသးဒ်န့ၣ်လဲၣ်နီၤ. ဒီးလၢတကိၢ်လူးထီၣ်ဘၣ် တၢ်မၤတၢ်အၢၣ်လီၤ MOU တချုးကဲထီၣ်ဒံးဘၣ် လၢယိၤပဒိၣ်ဒီး Cambodia ပဒိၣ်န့ၣ် တၢ်ဘၣ်ဂံၢ်ဂူာ်လိာ်သး ဖ့ၣ်ဆၢမဲာ်လိာ်သး ခးလိာ်သးအိၣ်လံ. အအံၤတထံၣ်ညါနကနၣ်ပၠးကွၢ်နီၤ. ဘၣ်မတၤဒုလဲၣ် တနံၤညါအံၤပှၤဂဲၤ ပတဲပှၤဂဲၤထံဂဲၤကီၢ်တဂၤ လၢအဝဲဒၣ်မ့ၢ်ကမျၢၢ်အခၢၣ်စး တဂၤဃီလၢအဂဲၤလီၤတဲာ်တ့ၢ်လံ ပဒိၣ် တဘျီခံဘျီလံ, ဒီးဂဲၤလီၤတဲာ်ဝဲဒၣ် ဖါတံၢ်ထၣ်စံးဖဲအကဲဝဲဒၣ်ယိၤကီၢ်ခိၣ်ခါ, ဒီးသုးန့ၣ်သ့က့ၤဝဲတၢ်စိတၢ်ကမီၤ. တနံၤညါအံၤ စူထံ အမံၤလၢ စူထံ လံထီကူတဂၤအံၤ အဝဲကွဲးထီၣ်လိာ်သးဒီးအပှၤကူၣ်ဘၣ်ကူၣ်သ့ ဒီးပှၤလၢအနၢ်ပၢၢ်နၢ်ဘှါတၢ်ခဲလၢာ်ခဲဆ့, အဝဲလဲၤဝဲဒၣ်လၢဘျီၣ်ဝါ, ဒီးလဲၤဆှၢဝဲဒၣ်တၢ်ပတံထီၣ်တၢ်ဂ့ၢ် လံာ်အတၢ်ထီဒါ တၢ်ဂ့ၢ်တၢ်ကျိၤဃုထံၣ်, ဒီပုၢ်ဝဲၢ်, ဃုထံၣ်ဘၣ်ဃးဝဲဒၣ်လၢ Cambodia ကီၢ်ဆၢဒီးယိၤကီၢ်ဆၢ လၢပကိးလၢကီၢ်တဘ့ၣ် လၢအမံၤလၢကီၢ်ကိၣ်တဘ့ၣ်န့ၣ် အိၣ်ဝဲဒၣ်လၢ จังหวัดตราด ဖဲတၢ်လီၢ်ဖဲန့ၣ်, လၢအပူၤကွံာ်န့ၣ် တၢ်ကီတၢ်ခဲလၢအအိၣ်ထီၣ်သးန့ၣ် အဝဲန့ၣ်ဖဲ ထၣ်စံးကဲဝဲဒၣ် government အစိၤန့ၣ် အဝဲသ့ၣ်မၤက့ၤဝဲ MOU 44, ယုၢ်ဝဲ ခီဖျိတၢ်အၢၣ်လီၤအီလီၤ 44 လၢကသိအီၣ်သကိးဝဲဒၣ် ဟီၣ်ကဝီၤပီၣ်လဲၣ်ဝဲန့ၣ်, ဒီးတအ့ၣ်လိာ်ကျါလိာ်အသးဘၣ် ဒီးတုၤဝဲလၢမုၢ်မဆါတနံၤညါအံၤ, အဃိသတးန့ၣ် စူထံအတၢ်လဲၤဝဲဒၣ်တနံၤညါအံၤန့ၣ် တမ့ၢ်လၢအလဲၤတဂၤဘၣ်. ကမျၢၢ်သ့ၣ်တဖၣ်ပိာ်ခံအဂၤလၢကထိ, ဒီးပှၤမၤတၢ်ကစီၣ် တၢ်ကစီၣ်သန့သ့ၣ်တဖၣ်ပိာ်အခံလၢအကယၤ, ဘၣ်မတၤလဲၣ် အဝဲလဲၤနုာ်ဃီၤဝဲဒၣ်လၢဘျီၣ်ဝါအပူၤ, ဒီးဖဲလၢ ပဒိၣ် အတၢ်မၤတကဆူးတတီၤလၢ တူၢ်လိာ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး ဒီးတၢ်ကီတၢ်ခဲသ့ၣ်တဖၣ်အလီၢ်, ဒီးဖဲလၢအဝဲဒၣ်လဲၤဟ့ၣ်လီၤဝဲဒၣ် တၢ်ဂ့ၢ်တခါအံၤ ပဒိၣ်အခၢၣ်စးဟဲဟံးန့ၢ်ဝဲလံာ်တဘ့ၣ်အံၤဒီး အဝဲကတိၤလီၤတၢ်ဆူ ပှၤမၤတၢ်ကစီၣ်အမဲာ်ညါအါအါဂီၢ်ဂီၢ်, ဒီးကမျၢၢ်အဂၤလၢအကထိန့ၣ် ကိးပသူထီၣ်ဒီးဟ့ၣ်ဂံၢ်ဟ့ၣ်ဘါဝဲအီၤ, တၢ်တခါအံၤ ဘၣ်တဲဒ်လဲၣ်နၤနီၤ. Okay ဒီးကမျၢၢ်သ့ၣ်တဖၣ် လၢလဲၤပိာ်အခံန့ၣ် အဝဲဆဲးလီၤဝဲအမံၤလၢ တထံၣ်ဃုာ်ဒီးတၢ်ကကတိၤသကိးဝဲဒၣ် တၢ်မုာ်တၢ်ခုၣ်ဒီး Cambodia ဘၣ် တထံၣ်ဃုာ်ဘၣ်. တၢ်စးထီၣ်ခီၣ်ထံးန့ၣ် လဲၤတဆီဆီ ဒီး ကမၢဝဲဒၣ်တၢ်ဃုထံၣ်န့ၣ် အိၣ်တဘျုးထံၣ်ညါ ဒီပုၢ်ဝဲၢ်နီၤ ယတတဲလၢၤဘၣ်. တၢ်ကနၣ်တၢ်မ့ၢ်ကိၢ်လူးထီၣ် မ့ၢ်ပြူထီၣ်သးခါဆူညါမး ကဟဲတဲပၠးက့ၤဒီပုၢ်ဝဲၢ်တထံၣ်တထံၣ် အိၣ်တဘျုးထံၣ်ညါဘၣ်ဃးလၢ ကမၢဝဲဒၣ် ပဒိၣ်လၢပၢတၢ်ခါအံၤ ပတုာ်ကွံာ်ဝဲဒၣ်တၢ်မၤတၢ်အၢၣ်လီၤကိးဝဲဒၣ် MOU 44 ဖဲနံၣ် 2544 န့ၣ် ပတုာ်ကွံာ် ဒီး ခံမံၤတမံၤတဘၣ် အခီပညီတဘၣ်ကတိၤသကိးဘၣ်နီၤ, ဒီးတဘၣ်ဒုးအိၣ်ထီၣ်စ့ၢ်ကီးကမံးတံာ်တဖုလၢကိးဝဲ JCT ဘၣ်. အိၣ်တဘျုးထံၣ်ညါနာ်က့ ယတဲတလၢာ်ဘၣ်နီၤ. အဝဲဒၣ်န့ၣ် အဝဲဟံးန့ၢ်ဝဲခံတခါဒ်လဲၣ်န့ၣ် ထံၣ်ဝဲဒၣ်လၢတဘၣ်ဘၣ်. တၢ်မၤဒ်အံၤတကလုာ်အံၤ မ့ၢ်ဒၣ်ပဆါလီၤအီၣ်က့ၤ ပဟီၣ်ခိၣ်ကပံာ်ပထံပကီၢ်န့ၣ်လီၤ. လၢအပူၤကွံာ်တၢ်ကီတၢ်ခဲတအိၣ်ထီၣ်ဘၣ် တုၤဖဲ ပဒိၣ်လၢအဝဲဒၣ်မ့ၢ်ဝဲဒၣ် ဖါတံၢ်ထၣ်စံကဲဝဲအစိၤန့ၣ် ဒီးအဝဲသ့ၣ်ရ့လိာ်မုာ်လိာ်သးဒီး Cambodia ဒီးတၢ်ကတိၤသကိးတၢ်လီၤကျီၢ်လီၤသးအိၣ်ကဲထီၣ်ဝဲဒၣ်တၢ်အၢၣ်လီၤ MOU 44 ယကတဲပၠးအဂ့ၢ်ခဲကီးဘၣ်မတၤဒ်လၢအစံးဝဲဒ်အံၤလဲၣ်. ဒီးဖါတံၢ်စၣ်န့ၣ် အဝဲဆှၢထီၣ်ဝဲဆူ ကီၢ်ခိၣ်အလိၤလိၤလီၤ. မၤဝဲဒၣ်ပတုာ်ကွံာ်လီၤ. တၢ်နီၢ်ကီၢ်န့ၣ်သ့ၣ်ညါဝဲတၢ်အၢၣ်လီၤတခါအံၤ မ့ၢ်ပတုာ်ကွံာ်တကပၤပၤန့ၣ် တၢ်ဘျးကဲးဒုးအိၣ်ထီၣ်ဝဲဒၣ်လီၤ. တၢ်ဖ့ၣ်ဆၢမဲာ်ဒုးကဲထီၣ်သးလီၤတံၢ် ဝံသးစူၤဒီပုၢ်ဝဲၢ်ကထီတစဲးဖိနီၤ ယကဘၣ်တဲမ့ၢ်လီၤတံၢ်ကဲးတၢ်ခါအံၤ လၢဒ်သိးလၢဒီပုၢ်ဝဲၢ်ကညီဖိကနၢ်ပၢၢ်ဝဲဒၣ် စ့စ့ဖိကန့ၣ်နီၤ. မတၤဂၤတကပၤလၢအပတုာ်ကွံာ် MOU တၢ်အၢၣ်လီၤ 44 တခါအံၤန့ၣ် ယိၤကီၢ်မ့ၢ်ဂ့ၤ Cambodia မ့ၢ်ဂ့ၤ မ့ၢ်ပှၤလၢအမၤကမၣ်ဝဲဒၣ်အတၢ်အၢၣ်လီၤန့ၣ်လီၤ. တၢ်ကကဲထီၣ်သးဒ်လဲၣ်ဒုး နသ့ၣ်ညါတၢ်ခီ, ဒီးခဲခဲအံၤန့ၣ် ကမျၢၢ်မ့ၢ်ဂ့ၤ ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ ဒီးပှၤတဂၤလၢအဂဲၤထံဂဲၤကီၢ်မံၤလၢ စၣ်ထံတဂၤအံၤန့ၣ် အဝဲဒၣ်မၢဝဲဒၣ်ပဒိၣ်ပတုာ်ကွံာ်ပၣ်ဒီးလံာ်ဘျးစဲဒီးအဂ့ၢ်အကျိၤခဲလၢာ်ခဲဆ့ ဒီးတၢ်ကွဲးနီၣ်ဒီးတၢ်စံၣ်စိၤတဲစိၤလၢခံလၢပျၢၤလၢအပူၤကွံာ် လၢစီၤပၤလွံၢ်ဂၤတဂၤအစိၤ လၢ France ဟဲပၢတၢ်အစိၤဒီး France န့ၣ် မၤဝဲဒၣ်တၢ်အၢၣ်လီၤအီလီၤ လီၤတံၢ်လီၤဆဲးဒီးကီၢ်ကၠီၣ်တဲၣ်ဒီး ပတဲယလဲၣ် ပာ်ဖျါထီၣ်ဝဲစဲစဲဖိလၢအဝဲဒၣ်အံၤမ့ၢ်ဝဲဒၣ်စယၤအကီၢ်န့ၣ်လီၤ. ဖဲန့ၣ်အခါပှၤတကိးလၢ Thailand ဒံးဘၣ်, ကိးဝဲဒၣ်လၢစယၤ လၢစီၤပၤလွံၢ်ဂၤတဂၤကၠိ ဖးယံာ်လံ. ဒီးတၢ်အၢၣ်လီၤအီလီၤဝဲတဘၣ်တၢ်ဆီတလဲအီၤနီတဘျီဘၣ်. ပကတဲမးလၢအဂ့ၢ် တဘၣ်တၢ်ဆီတလဲအီၤနီတဘျီဘၣ်, ဒီး စးထီၣ်လၢခံဒီး Cambodia ခီန့ၣ် ကွဲးထီၣ်ဝဲဒၣ် ကၤပူၤဆါမ့ၢ်နီၤ, ကွဲးထီၣ်ဝဲဒၣ် အဟီၣ်ခိၣ်ဂီၤလဲၢ်ထီၣ်တစဲး လၢပီၣ်လဲၣ်ပူၤလဲၢ်ထီၣ်တစဲး, ကီၢ်ကိၢ်ဒၢ မ့ၢ်ယိၤအတၢ် ဒီးတၢ်ကွဲးနီၣ်ကွဲးဃါပာ်ပနီၣ်တခါအံၤန့ၣ် လၢစီၤပၤလွံၢ်ဂၤတဂၤကၠိလၢ France ဟဲပၢတၢ်ဒီးနီၤလီၤက့ၤထံနီၤလီၤက့ၤကီၢ်န့ၣ် မ့ၢ်လၢပီၣ်လဲၣ်ပူၤဖးယံာ်ညါစ့ၢ်ကီး မ့ၢ်ဝဲဒၣ်ယိၤအတၢ်စ့ၢ်ကီးန့ၣ်လီၤ. အဝဲတၢ်ပာ်ဖျါတခါအံၤလီၤတံၢ်လီၤဆဲး ခီဖျိလၢခါအံၤပဒိၣ်တဖုအံၤ တၢ်ဆီၣ်သနံးအီၤတဘျုးကပၤသ့ၣ်ညါဘၣ်နီၤ, ကနၣ်ပတၢ်ဆၢကတီၢ်မ့ၢ်တယံာ်ဘၣ်ဒီး ယက အဘၣ်ဃးလၢမတၤဒုးယဲလဲၣ် ဘၣ်မတၤဒုးလဲၣ် ဘၣ်တၢ်ကၠီထီၣ်အီၤခါခါကနံၣ်အံၤလဲၣ်ဒုး အဂ့ၢ်အကျိၤကလဲၤဝဲသးတဘျုးမံၤသးနီၤ ဒီပုၢ်ဝဲၢ်သ့ၣ်. ဒီးခါအံၤန့ၣ် စၣ်ထံခီဒီး တဲဝဲဒၣ်အဆၢကတီၢ်ခါအံၤန့ၣ် ပစၢဃာ်ဝဲဒၣ် ဘျီၣ်ဝါကရူၢ်လၢအမ့ၢ်စီၤစီၤမ့ၢ်ဘၢၣ်သ့ၣ်တဖၣ်အစုလဲၤကၠီလံ, ဒီးစီၤဝီအစုစ့ၢ်ကီး ဘျီၣ်ထီကရူၢ်စ့ၢ်ကီး အပှၤဘျီၣ်ဖိသ့ၣ်တဖၣ်န့ၣ် ပစၢဃာ်စုလဲၤကၠီလံ. ပတမၤကြီတၢ်စ့ၢ်ကီးဘၣ်, ပမၤတၢ်လၢအဂ့ၢ်ဘၣ်. ပှၤတဂၤလၢ်လၢ်လၢမ့ၢ်တထံၣ်ဃုာ်ဒီးမ့ၢ်တယူၤထီၣ်စု မ့ၢ်တဆၢတဲာ်ဘၣ်န့ၣ် ခိၣ်နၢ်တဂၤန့ၣ် မ့ၢ်ဝဲဒၣ်ခိၣ်နၢ်လၢအဆါလီၤအထံအကီၢ်န့ၣ်လီၤ. ဟူးထီၣ်ဝဲဒၣ်လံ. တၢ်လီၢ်တဘျုးတီၤနီၢ်ကီၢ်ကဘၣ်မၤဝဲဒ်အံၤ, တဲတဲဖျုးဖျုးလၢ ကအိၣ်ဖျါဒၣ်ဝဲဒၣ်, ဘၣ်ဆၣ်သနာ်က့ တၢ်လီၢ်အတီၤကၢ်ဃၢၤဒူၣ်ဘၣ်ဒီးတစဲးဂ့ၤဒီးတၢ်တခါအံၤဘၣ်, လၢတၢ်ကွဲးနီၣ်လၢခံလၢပျၢၤ ဒီးပဒိၣ်တဖုအံၤ တဲဝဲဒၣ်နီၤ ပဆှၢထီၣ်န့ၢ်နၤ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလံာ်ဘျးစဲဒီး တၢ်စံၣ်စိၤတဲစိၤအတၢ်ကွဲးနီၣ်တၢ်အၢၣ်လီၤဖဲမုၢ်နံၤမုၢ်သီဒီးနံၣ်လါသ့ၣ်တဖၣ်လီၤတံၢ်လီၤဆဲးပၣ်ဒီးမတၤတဂၤလဲၣ် လီၤတံၢ်လီၤဆဲး လၢလၢပှဲၤပှဲၤလံ နမ့ၢ်တပတုာ်ကွံာ် မၤဟးဂီၤကွံာ်တၢ်အၢၣ်လီၤ MOU 44 ဘၣ်န့ၣ် နမ့ၢ်ပှၤလၢအဆါလီၤ နထံနကီၢ်လီၤ, ဆါလီၤကီၢ်ကၠီၣ်တဲၣ်လီၤ. တၢ်ကီၢ်ကတုၤကီၤလၤဝံကု ကီၤလၤဝံကု လၢပဒိၣ်တဖုအဂီၢ် အဝဲသ့ၣ်ကျဲးစၢးသူၣ်ထီၣ်တၢ်ရ့လိာ် ဒီးကတိၤလိာ်သး ဒီးတၢ်ဂ့ၢ်တခါအံၤန့ၣ် ပကတဲမးနီၤ လၢနံၣ်ဖးယံာ်လံ 1907 တုၤလၢ 2509 အဘၢၣ်စၢၤ တၢ်ဂ့ၢ်တၢ်ကျိၤလၢအကဲထီၣ်သး အဝဲဒၣ်န့ၣ် ပတဲမးလၢ စီၤပၤလွံၢ်ဂၤတဂၤ ကၠိအတၢ်မၤတၢ်အၢၣ်လီၤအီလီၤ တၢ်ဆဲးလီၤမံၤကိးဝဲဒၣ် สนธิสัญญาเจนีวา တၢ်နီၤဝဲဒၣ် ဟီၣ်ခိၣ်လီၢ်ကီၢ်ဆၢလၢ အအိၣ်လၢဃီသူခိၣ်သ့ၣ်တဖၣ်က့ဒီး လၢပီၣ်လဲၣ်အသးကံၢ်ပူၤသ့ၣ်တဖၣ် အတၢ်ကၠီၤစူၤဝဲဒၣ် 12 ကီၢ်ကိးန့ၣ်မ့ၢ်လံ ကၠီၤစူၤလဲၤကဒီးလၢအမဲာ်ညါ 12 မိုင်လၢပီၣ်လဲၣ်ပူၤန့ၣ် မ့ၢ်စ့ၢ်ကီးဝဲဒၣ် ယိၤအတၢ်လၢထူၣ်ကွဲးနီၣ်ပူၤလၢကၠိဝဲန့ၣ် တကးဒံးဘၣ် တကးဒံးဘၣ် အိၣ်စ့ၢ်ကီးဒီး တၢ်ဒိၣ်စီၤပၤခွံဂၤတဂၤလၢအလဲၤပူၤကွံာ်အတၢ်ဟ့ၣ်လီၤတၢ်ကလုၢ် အဝဲမ့ၢ်ကီၢ်ကၠီၣ်တဲၣ်အတၢ် တမ့ၢ်ပှၤဂၤတၢ်ဘၣ် တၢ်ဒိၣ်စီၤပၤလၢခွံဂၤတဂၤ အတၢ်ကလုၢ်စ့ၢ်ကီး အိၣ်ဒီးတၢ်ပာ်ဖျါထီၣ်ဝဲလီၤတံၢ်လီၤဆဲး အဝဲဒၣ်အဲၣ်ဒိးတဲဝဲဘၣ်မတၤဒုးလဲၣ် ပဒိၣ်လၢပၢတၢ်ခါအံၤ တက့ၤကွၢ်ကဒါက့ၤတၢ်စံၣ်စိၤတဲစိၤဒီးတၢ်မၤနီၣ်မၤဃါလၢအလီၤတံၢ်လီၤဆဲးဘၣ်လဲၣ်. အခီပညီတၢ်မ့ၢ်တမၤထွဲဝဲဒၣ်တၢ်ဃ့ထီၣ်ဃုထံၣ်ဘၣ်အံၤ ပဒိၣ်တဖုအံၤ ကကဲထီၣ်ဝဲပှၤလၢအလုၢ်သ့ၣ်ခါပတာ်လိာ်ပာ်အကလုၢ် အတၢ်ဟ့ၣ်လီၤတၢ်ကလုၢ် ဒီးကမ့ၢ်ဝဲပှၤလုၢ်သ့ၣ်ခါပတာ်ဝဲဒၣ် တၢ်အၢၣ်လီၤအီလီၤလၢ လိၣ်လၢပာ်လွံၢ်ဂၤတဂၤ လၢအမၤဃၣ်ဝဲဒၣ်ဒီး France ฝรั่งเศส န့ၣ်လီၤ. ဒီးတကးဒံးဘၣ် ကမ့ၢ်ပဒိၣ်တဖုလၢ အဝဲဒၣ်ဆါအီၣ်ကွံာ်ဝဲအထံ ဆါအီၣ်ကွံာ်ဝဲအကီၢ် ဒီးအတၢ်ထူးတၢ်တီၤန့ၣ်လီၤ. တၢ်တခါအံၤ မ့မ့ၢ်လၢတၢ်အၢၣ်လီၤ တမီၢ်လံဘၣ်နီၤ လၢဘိးဒၤနံၣ် ခီဒု 28 သီလါ အ့ဖြ့ၣ် 2512 အဝဲဒၣ်န့ၣ် အနုစၢ်ယါ က့နံဝါ ဘၣ်တၢ်မၤလီၤတံၢ်ကဒီးတဘျီ မၤဝဲတိခိၣ်တဘျီန့ၣ် လၢနံၣ် 2509 အဃိသတးန့ၣ် လၢခံန့ၣ် တုၤလၢ လီၤတံၢ်လီၤဆဲး ဟီၣ်ခိၣ်အလီၢ်ပီၣ်လဲၣ်အကျိၤ ဟီၣ်ခိၣ်ဂီၤလီၤတံၢ်လီၤဆဲး ယိၤအတၢ်လီၢ်န့ၣ် ယိၤစးထီၣ်ပာ်ဂၢၢ်ပာ်ကျၢၤဝဲဒၣ်ဒီးပဒိၣ် ခဲလၢာ်ခဲဆ့န့ၣ် ဖဲနံၣ် 2513 လၢအဝဲဒၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤ မ့ၢ်ဝဲဒၣ်ကီၢ်ကၠီၣ်တဲၣ်အတၢ်ခဲလၢာ်ခဲဆ့ ပီၣ်လဲၣ်အပူၤလဲၤ ပှဲၤမါပှဲၤမါလဲၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ်တၢ်ခဲလၢာ်ခဲဆ့ ပှၤတဂၤလၢ်လၢ်လၢ အဝဲဒၣ်ဟဲဂုာ်ဆူၣ်န့ၢ်ဝဲဒီးထံကီၢ်တဘ့ၣ်ဂ့ၤတဘ့ၣ်ဂ့ၤလၢဟဲဂုာ်န့ၢ်ဟီၣ်ကဝီၤလၢခိဃီသူခိၣ်မ့ၢ်ဂ့ၤ လၢပီၣ်လဲၣ်ပူၤမ့ၢ်ဂ့ၤန့ၣ် အဝဲမ့ၢ်ဝဲပှၤလၢအထီဒါဝဲဒၣ်ကီၢ်ကၠီၣ်တဲၣ်န့ၣ်လီၤ. ဒီးတကးဒံးဘၣ်လၢလံာ်အတၢ်ပတံထီၣ်တဘ့ၣ်အံၤနီၤ လံာ်အတၢ်ပတံဒီးထီဒါပဒိၣ်အတၢ်မၤတဘ့ၣ် ကွဲးစ့ၢ်ကီးဝဲဒၣ် ပှၤလၢအလုၢ်သ့ၣ် တၢ်လၢစီၤပၤအကလုၢ် ဒီးအိၣ်ဒီးတၢ်မၤနီၣ်မၤဃါန့ၣ် ပှၤတဖုဂ့ၤတဖုဂ့ၤ တဂၤဂ့ၤတဂၤဂ့ၤ ခိၣ်နၢ်တဂၤတဂၤဂ့ၤ ကလဲၤဒီးကတိၤသကိးတၢ်လၢ အကစၢ်တၢ်ဆိကမိၣ်ဒီးတၢ်ဘၣ်သးဒၣ်ဝဲတသ့ဘၣ်. တၢ်ကီတၢ်ခဲတၢ်ဘၣ်ဂ့ၢ်ဂူာ်မ့ၢ်အိၣ်ထီၣ် ပှၤဟဲဂုာ်န့ၢ်တၢ်လီၢ်တၢ်ကျဲဒီးဟီၣ်ကဝီၤမ့ၢ်အိၣ်ထီၣ်သၢပျၢၤန့ၣ် တၢ်ဆၢတဲာ်ဒီးတၢ်စံၣ်ညီၣ်တဲာ်န့ၣ် ကဘၣ်မ့ၢ်ဝဲဒၣ်လၢဟီၣ်ခိၣ်ဒီဘ့ၣ်အပတီၢ်ညါ, ကဘၣ်မ့ၢ်လၢဟီၣ်ခိၣ်ဒီဘ့ၣ်အပတီၢ် ဒီးပကတဲမး စံၣ်ညီၣ်ကွီၢ်ဒီးကဘၣ်မ့ၢ်လၢဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်သ့နီၤ, တလိၣ်လၢကစံၣ်ညီၣ်ဒီးကဘၣ်က့ၤကွၢ်က့ၤဝဲဒၣ် ประวัติศาสตร์ တၢ်စံၣ်စိၤတဲစိၤအတၢ်မၤနီၣ်မၤဃါခဲလၢာ်ခဲဆ့ဒီးတၢ်အၢၣ်လီၤမၤသကိးတၢ် အဝဲသ့ၣ်အဲၣ်ဒိးပာ်ဖျါထီၣ်ဝဲဒၣ်ဒ်အံၤ တၢ်လၢ ပဒိၣ်လၢအပူၤကွံာ် လၢအမ့ၢ် ဖါတံၢ်တဂၤလၢအဝဲဒၣ်ကဲဝဲဒၣ် ကီၢ်ခိၣ်အပၢ်ခါခါအံၤ တကိးမံၤတလီၢ်လီၢ်တလီၢ်လီၢ်တမုာ်က့ဘၣ်နီၤ, အဝဲမ့ၢ်ပှၤတဂၤလၢပာ်ဖျါထီၣ်မး ဝဲမ့ၢ်ပှၤတဂၤလၢ အလုၢ်သ့ၣ်ခါပတာ် လိၣ်ပာ်တၢ်ကလုၢ်ဒီး တဲသ့မးကန့ၣ် နာ်က့ခီဒီးလၢ အတၢ် ကဆၢတဲာ်ဝဲလီၤတံၢ်လီၤဆဲးန့ၣ် တအိၣ်ဒံးဘၣ်. တအိၣ်ဒံးဘၣ်ဒီး မ့ၢ်ဝဲဒၣ်ယိၤအတၢ်လံ ဘၣ်ဆၣ်သနာ်က့ ပဒိၣ်ဖီၣ်ထီၣ်တၢ်ဂ့ၢ်တခါအံၤ ကဘၣ်လဲၤပတုာ်ကွံာ်ဝဲ MOU ဒီး ကဘၣ်ပတုာ်ဝဲတၢ်ဟူးတၢ်ဂဲၤလၢကကတိၤသကိးတၢ်ဒီး Cambodia ခဲလၢာ်ခဲဆ့, တဘၣ်မ့ၢ်ဟ့ၣ်တၢ်ဘျုးတၢ်ဖှိၣ်ဆူ Cambodia အိၣ်နီတစဲးလၢၤဘၣ်. ဘၣ်မနုၤလဲၣ် မ့ၢ်ဝဲဒၣ်ယိၤကီၢ်အတၢ်န့ၣ်လီၤ. အဝဲတၢ်ကီလၢပဒိၣ်ဂီၢ်ဒ်သိးတဲမကီၢ်န့ၣ်လီၤ. ပျံၤလၢနကၢထီၣ်ဃါဒီး နကဘၣ်ဃဲၣ်လီၤအီၤ မ့ၢ်သ့ယ့ၢ်တၢ်ဂ့ၢ်တခါအံၤ, မ့ၢ်တသ့ဘၣ်ဒီး ကကဲထီၣ်ဝဲတၢ်ကီတၢ်ခဲဖးဒိၣ်, ကကဲအခါအံၤန့ၣ် ကဲထီၣ်ဝဲဒၣ် ပတဲယၤလဲၣ် homework ဖးဒိၣ် problem ဖးဒိၣ်လၢ ထံခိၣ်ကီၢ်ခိၣ်, ထံကီၢ်ခိၣ်နၢ်လၢ စးထီၣ်လၢ president လီၤ အဂၤ 40 ဘျဲၣ်အဂီၢ်န့ၣ် လၢဃုာ်ဒီးပှၤလၢ အဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ် ကဘၣ်ကျဲးစၢးဘှါလီၤက့ၤဝဲ ဘၣ်မတၤလဲၣ်တၢ်ဂ့ၢ်တခါအံၤ ထံဖိကီၢ်ဖိ စိာ်ထံၣ်တဲဝဲလံနီၤ မ့ၢ်တပတုာ်ကွံာ်ဘၣ် ကမျၢၢ် လၢကီၢ်ကၠီၣ်တဲၣ်ပူၤ ကနုာ်လီၤ ဒီးနီၣ်စံၣ်ထီၣ်ကွံာ်ပဒိၣ်လၢကျဲမုၢ်ခိၣ်န့ၣ်လီၤ. ပှၤတဂၤအံၤမ့ၢ် အမၤတၢ်တခါအံၤန့ၣ် လၢပူၤကွံာ်ပှၤတဲလၢ ကိးဝဲဒၣ်ပှၤကမျၢၢ်ဖိတန့ၢ်လၢၤဘၣ်. ဘၣ်ဆၣ်သနာ်က့ သူအီၣ်ဝဲတၢ်ဂ့ၢ်တခါအံၤ မ့ၢ်တၢ်ဒုးမူထီၣ် မ့ၢ်တၢ်ခွဲးဖျါထီၣ် တီၣ်ဖျါထီၣ် ဒွဲၣ်ကဲၤထီၣ်မ့ၣ်အူ ဘၣ်ဃးလၢတၢ်အဲၣ်ထံအဲၣ်ကီၢ် တၢ်ကီၢ်ကၠီၣ်တဲၣ်န့ၣ် မ့ၢ်မၤယါန့ၣ်ဒီး ပှၤကီၢ်ကၠီၣ်တဲၣ်ဖိဒီးထံၣ်ဃုလဲၤကၠီလီၤ. တူၢ်ဆိဘၣ် နကဘၣ်ဟ့ၣ်ပှၤထံကီၢ်ဂၤလၢ နကီၢ်ဒီးတၢ်ဆူးနီၣ်ကွဲးနီၣ်ယိၤအသးဒီး ကဘၣ်လဲၤကဲထီၣ်က့ၤလၢ Cambodia တၢ်န့ၣ် Cambodia တၢ်န့ၣ် တသ့ဘၣ်အဃိသတးန့ၣ် နၢ်ဖုလီၤယၢ်ဖုလီၤ နီၣ်စံၣ်ထီၣ်လီၤ. တၢ်စူးတၢ်ဆါမ့ၢ်ကဲထီၣ်သးတဘျီဃီန့ၣ်န့ၣ် အကတၢၢ်န့ၣ်မ့ၢ်ဝဲဒၣ် တၢ်သ့တၢ်စိတၢ်ကမီၤန့ၣ်လီၤ. တပူၤဘၣ် ဒီးခဲခဲအံၤန့ၣ်နီၤ လၢတၢ်ကွဲးနီၣ်လၢတၢ်ပတံထီၣ်လံာ်တၢ်တၢၢ်တဘ့ၣ်အံၤ လံာ်တၢ်တၢၢ်တမ့ၢ်ဘၣ်မး လံာ်အတၢ်ထီဒါတဘ့ၣ်အံၤ ဆူပဒိၣ်ဒ်သိးပဒိၣ်ကပတုာ်ကွံာ်ဝဲန့ၣ် လၢပူၤကွဲးစ့ၢ်ကီးဝဲဒၣ်ဒ်အံၤ, ကီၢ်ကၠီၣ်တဲၣ်န့ၣ် ဟ့ၣ်လီၤဝဲဒၣ် Cambodia အတၢ်ဘျုးတၢ်ဖှိၣ်ဟီၣ်ကဝီၤအတၢ်လီၢ်တၢ်ကျဲန့ၣ် အယံာ်မးဝဲဒၣ်အကံလိန့ၣ် ကိးဝဲ 2600 ကံလိတရာမ့ၢ်, တရာကံလိမ့ၢ်, အခီပညီ ယိၤဘၣ်လၢာ်ကွံာ်ဝဲဒၣ်တၢ်ခွဲးတၢ်ယာ်တခါအံၤ, ဒီး Cambodia န့ၣ် ဖျါမးဒ်သိးလၢအဝဲဒၣ်ဟဲတဲဝဲဒၣ်လၢအတၢ် အဃိသတးန့ၣ် တၢ်လၢခံန့ၣ် ကဲထီၣ်ဝဲဒၣ် MOU 44 န့ၣ်လီၤ. အဃိသတးန့ၣ် ပှၤပတံထီၣ်တၢ်ဂ့ၢ်တဖုအံၤန့ၣ် ကွၢ်ထံကွၢ်ဆးဝဲလီၤတံၢ်လီၤဆဲး, ဒီးက့ၤကွၢ်ဝဲဒၣ်တၢ်ကွဲးနီၣ်ကိးကပၤဒဲး အစိၤဖဲန့ၣ်ဖဲန့ၣ်န့ၣ် တဟးဂီၤနီတဘျီဘၣ်. ပှၤဟးဂီၤဝဲဖဲ ပှၤတဂၤပၢတၢ်ထီၣ်ပၢတၢ်အစိၤ ဒီးမၤတၢ်အၢၣ်လီၤအီလီၤ ပကတဲမးလၢ တၢ်တခါအံၤန့ၣ် မ့ၢ်တၢ်ဂဲၤထံဂဲၤကီၢ်လီၤ. မ့ၢ်ဂဲၤဝဲခါဆူညါ အနံၣ် ဆူညါဒီးအနံၣ် 10 ဂဲၤဝဲသ့, ဒီးမ့ၢ်တန့ၢ်ဘၣ်န့ၣ် ဂဲၤဝဲလၢပူၤကွံာ်အနံၣ် 10 လၢသုးပၢတၢ်စိၤဂဲၤဝဲဒၣ်သ့, တဘၣ်တၢ်ကၠီထီၣ်ဒီးဒုးပာ်ဖျါထီၣ်အီၤဘၣ်. ခဲခဲအံၤန့ၣ် ဘၣ်တၢ်ဆီၣ်သနံးဝဲပဒိၣ်လၢပၢတၢ်ခါအံၤလၢကမၤလီၤမၢ်ကွံာ် MOU ဒီးကပတုာ်တၢ်ကတိၤသကိးတၢ် ဟ့ၣ်တၢ်အဒိ ပဒိၣ်တဖုအံၤန့ၣ် မ့ၢ်စံၣ်လီၤကွံာ်ဘၣ်လၢအလီၢ်လၤ, မၤမ့ၢ်တပှဲၤထီၣ်ဘၣ် မ့ၢ်ဘၣ်စံၣ်လီၤကွံာ်လၢအလီၢ်လၤ, ပှၤဖီၣ်ထီၣ်က့ၤတၢ်လၢခံန့ၣ် မ့ၢ်အကမၤဝဲဒ်လဲၣ်. မ့ၢ်ကကတိၤသကိးတၢ် မ့ၢ်ကဒုးဧါ မ့ၢ်ကခး လီၤတံၢ်လီၤ Cambodia တတူၢ်စိဘၣ်, တၢ်ဒုးကဲထီၣ်ဒၣ်ခီ လၢပူၤကွံာ်ခးလိာ်သးလံဒီး အဃိသတးန့ၣ် ကျဲအိၣ်ဝဲ ကျဲဟးထီၣ်ကအိၣ်ကဒီးဝဲတဘိလၢ ကဘၣ်ပတံထီၣ်တၢၢ်ထီၣ်လၢဟီၣ်ခိၣ်ဒီဘ့ၣ် တၢ်ကွၢ်ထံကွၢ်ဆးအမဲာ်သၣ်ဒီး ကဘၣ်တၢ်ဆၢတဲာ်အီၤလၢဟီၣ်ခိၣ်ဒီဘ့ၣ်မးန့ၣ် ကီၢ်ခံဘ့ၣ်တူၢ်လိာ်ဝဲဒၣ်သ့န့ၣ်လီၤ. ပကတဲမၤပှဲၤန့ၣ်လီၤနီၤ. ဒီးကမ့ၢ်က့ဒီးပဒိၣ်ခါအံၤန့ၣ် ပဒိၣ်ကျဲးစၢး ဒီးမၤဂ့ၤထီၣ်က့ၤထံကီၢ်တၢ်ဘျၢ ဘၣ်ဃးလၢတၢ်ပၢတၢ်ပြး သုးတကပၤ, သုးအတၢ်စိတၢ်ကမီၤတကပၤ, ပကတဲမးတၢ်မၤလီၤစှၤကွံာ်သုးအတၢ်စိတၢ်ကမီၤ, သုးအနီၣ်ဂံၢ်သ့ၣ်တဖၣ်, ဒ ဒီးတၢ်စုလီၢ်ဃုသ့ၣ်တဖၣ်လၢပဒိၣ်ပၢတၢ်ပူၤအဃိသတးန့ၣ် ကကဲထီၣ်ဝဲဒၣ်မ့ၣ်အူခံတခံလၢ လီၢ်ဘိဧါ မ့ၣ်အူခံဧါ ဆိတဘိဧါ လၢကဒွဲၣ်ကဲၤထီၣ်ဝဲတၢ်ဂ့ၢ်ခါအံၤန့ၣ် ဘၣ်ဟဲပြူထီၣ်ဝဲသးခါအံၤန့ၣ် အကျဲကဲထီၣ်သးတဘျုးညါန့ၣ်လီၤ. ပကကွၢ်က့ၤကွၢ်နီၤ ပဒိၣ်လၢအမ့ၢ် President ဖဲထီခါ ဒီးအပဒိၣ်ဖးဒိၣ်သ့ၣ်တဖၣ် ဒီး ဖါတံၢ်ထၣ်စံးလၢအမ့ၢ်ပှၤလၢဟ့ၣ်ကူၣ်ဟ့ၣ်ဖး တၢ်သ့ကတၢၢ်တဂၤ အဆၢကတီၢ်ခါအံၤန့ၣ် ကဘှါဆှဲတၢ်ဂ့ၢ်တခါအံၤန့ၣ် ဒ်လဲၣ်. ဘှါဆှဲမ့ၢ်သ့ဒီးဂ့ၤ, မ့ၢ်တသ့ဘၣ်ဒုး အဝဲဒၣ်န့ၣ် ဝဲဒၣ်ကဘၣ်စံၣ်လီၤကွံာ် လၢလီၢ်လၢလၢ်, ဒီး ထံကီၢ်ခံဘ့ၣ်အံၤ တၢ်ဘၣ်ဂံာ်ဂူာ် ကဘၣ်ကဲထီၣ်ဝဲသးလီၤတံၢ်လီၤဆဲးန့ၣ်လီၤ. အဝဲမ့ၢ်တၢ်ကစီၣ် ဖးထီညါဒီးတၢ်ပဲာ်ထံနီၤဖး ယကျဲးစၢးဟဲတဲလၢဖုၣ်, စံးဘျုးဒီပုၢ်ဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ မၤထီၣ်ထီယွၤဆိၣ်ဂ့ၤ ကိးဂၤဒဲး, တဲမးလၢ Merry Christmas နီၤ ခရံာ်အိၣ်ဖျဲၣ်အတၢ်ဒီတလါကျၢၤ အတၢ်သူၣ်ခုသးခု တၢ်အီၣ်ကုးအီပှဲၤ တၢ်သူၣ်ဖှံသးညီ အတၢ်မၤန့ၢ်အီၣ်ကဲပူၤဒုၣ်ပူၤဒါကလီၤဘၣ်လၢဒီပုၢ်ဝဲၢ်ကညီဖိခဲလၢာ်ခဲဆ့ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.